စၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်ဟံးန့ၢ်လီၤဆိ ကဲက့ၤနပှဲၤ မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါယူၤထီၣ် 25 သီ 2022, ဒီးပကမၤလိသကိးလံာ် 2 မိၤၡ့အဆၢဒိၣ် 13 အဆၢဖိ 1 ပတုၤလၢ 33 အံၤန့ၣ်လီၤ. အဆိပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပာ်သးဘိယွၤပကစၢ်ဧၢ, နမ့ၢ်ပကစၢ်ပယွၤဒီးပစီၤပၤလီၤ. နအံးထွဲကွၢ်ထွဲပှၤ, နပၢနဆှၢပှၤ, နဆိၣ်ဂ့ၤပှၤ, နအိၣ်ဒီးပှၤ, နကဟုကယာ်ပှၤ လၢပတၢ်အိၣ်မူအတၢ်လဲၤပူၤအဃိသတးဒီးတၢ်ဘျုးလီၤ. အကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသးလၢပကမၤလိနကလုၢ်နကထါတၢ်မ့ၢ်တၢ်တီလၢအမူဝဲမ့ၢ်ဝဲတီဝဲလီၤထူလီၤယိာ်အဃိသတးဒီး ကစၢ်ဧၢ, အိၣ်ဘၣ်ဒီးပှၤကွၢ်လီၤပှၤဆိၣ်ဂ့ၤပှၤ, မၤကဆှဲကဆှီပသူၣ်ပသး, မ့မ့ၢ်နာ်သက့တၢ်စံၣ်စိၤတဲစိၤအတၢ်မၤအသးဘၣ်ဆၣ်က့န့ၣ်ဒီး လၢတၢ်သ့ၣ်တဖၣ်အံၤအပူၤခဲလၢာ်န့ၣ် နမၤတၢ်လီၤ. ပကဒိးန့ၢ်ဘၣ်တၢ်ကူၣ်သ့တၢ်သးဖးတၢ်သးဆးလၢပှၤတကလုာ်အတၢ်လဲၤခီဖျိအဃိဒီး ပကသုးဘူးဃီၤပသးဆူကစၢ်ယွၤအအိၣ်ဒ်အံၤဒ်အါ ကသ့ဒၣ်ဝဲမၤစၢၤက့ၤပဝဲတဂၤဘၣ်တဂၤ, ပဝဲဟံၣ်ဖိဃီဖိဒူၣ်ဖိထၢဖိဒူသဝီတၢ်အိၣ်ဖှိၣ်ဖိ, ပကအိၣ်ဆူၣ်အိၣ်ချ့ပဝဲပှံၤပှဲၤဘါ, ပကအိၣ်ဒီးတၢ်အဲၣ်ယွၤတၢ်ပျံၤယွၤတၢ်ပာ်ဒိၣ်ယွၤကိးဒံကိးနီၢ်ဂၤဒဲး ထံလီၢ်ကီၢ်ပူၤထံဆၢကီၢ်ဆၢ ထံဂုၤကီၢ်ဂၤ, ပဝဲတဂၤဘၣ်တဂၤတၢ်အိၣ်ဖှိၣ်တဖုဘၣ်တဖု တၢ်လီၢ်တတီၤဘၣ်တတီၤ ဟံၣ်တဒူၣ်ဘၣ်တဒူၣ်, ကစၢ်ကွၢ်က့ၤပှၤ ကစၢ်ဆှၢက့ၤပှၤ ဖှံသးနၤ ပစံးဘျုးက့ၤနၤ ခဲလၢာ်ထဲလၢနဖိယ့ၣ်ၡူးခရံာ်အမံၤအဃိလီၤ ပၢ်ယွၤဧၢ, အၤမ့ၣ်. လံာ် 2 မိၤၡ့အဆၢဒိၣ် 13 အဆၢဖိ 1 ပတုၤလၢ 33 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ်, လဲၤကွၢ်ကီၢ်ဝံၤဟဲက့ၤတဲ, မၤနၢၤကသ့တသ့ဝဲ. အခဲအံၤန့ၣ် အဝဲသ့ၣ်တဖၣ်န့ၣ် ကနုာ်လီၤဆူကီၢ်တၢ်စံးပာ်အညါပူၤလီၤ. အခီပညီန့ၣ် အိၣ်လၢကီၢ်တၢ်စံးပာ်အသနူလံ. ဘၣ်ဆၣ်က့အံၤန့ၣ်ဒီး မ့ၢ်ကမၤနၢၤဝဲဧါ တမၤနၢၤဝဲဧါ, အဝဲသ့ၣ်တဖၣ်န့ၣ် မၢလီၤဝဲဒၣ်ပှၤ 12 ဂၤ ဃုထၢထီၣ်ဝဲဒီးမၢအလဲၤကွၢ်ကီၢ်, ဒီးကဘၣ်ဟဲက့ၤတဲဝဲဒၣ် မ့ၢ်ကသ့ဧါ တနၢၤဧါ တနၢၤဧါ. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ်န့ၣ် ပဘၣ်ဟ့ၣ်က့ၤတၢ်စံးဆၢလီၤ. ပကမၤနၢၤတၢ်အဂီၢ်, ပကရှုံးတၢ်အဂီၢ်ဧါ, အဝဲန့ၣ်ပဘၣ်ဟ့ၣ်က့ၤတၢ်စံးဆၢ လၢပတၢ်အိၣ်မူအတၢ်လဲၤအပူၤန့ၣ်လီၤ. ခ့ခါကျိာ်အံၤန့ၣ်စံးဝဲဒၣ်လၢ ပှၤကွၢ်ဟုၣ်ကွၢ်စူၣ်တၢ်တဖၣ်, အဲကလံးကျိာ်န့ၣ်တဲဒၣ်လၢ the 12 spies, with a misinterpretation of facts. အဝဲအဃိသတးန့ၣ်ဒီး လိၣ်ဘၣ်ဝဲဒၣ်လၢပတၢ်ထံၣ်ပတၢ်ကွၢ်အပူၤန့ၣ်န့ၣ် ပအိၣ်ဒီး misinterpretation, မ့တမ့ၢ်အဃိသတးန့ၣ်ဒီး right interpretation, doubt interpretation, မ့တမ့ၢ်အဃိသတးန့ၣ် fake interpretation. အဃိသတးန့ၣ်ဒီး ဒ်နတၢ်နာ်အိၣ်ဝဲအသိးန့ၣ်န့ၣ် အဝဲန့ၣ် နကထုးထီၣ်တၢ်အခီပညီ လၢနတၢ်အိၣ်မူအတၢ်လဲၤခီဖျိဒီးတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ်လီၤ. တၢ်ကလုၢ်ထူအံၤန့ၣ်မ့ၢ်ဖဲအဆၢဖိ 30 လီၤ. အဆၢဖိ 30 န့ၣ်စံးဝဲဒၣ်, ဒီးစီၤကၤလ့းတဂၤန့ၣ် ဒုးအိၣ်ဘီၣ်ပှၤဂီၢ်မုၢ်လၢစီၤမိၤၡ့အမဲာ်ညါဒီးစံးဝဲဒၣ်, မ်ပလဲၤထီၣ်တဘျီဃီ ဒီးမၤန့ၢ်အီၤတက့ၢ်. အဂ့ၢ်ဒ်အံၤ, ပကမၤဃးအီၤသ့ကစီဒီလီၤ. အခီပညီန့ၣ် အဝဲဒၣ်န့ၣ်တဲဒၣ်လၢ ပကလဲၤထီၣ်တဘျီဃီလီၤ. ပကလဲၤထီၣ်ချ့ချ့ ပကလဲၤထီၣ်တဘျီဃီဒီး ပကမၤနၢၤမၤဃးအီၤအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် တၢ်စံးဆၢပဘၣ်ဟ့ၣ်ထီၣ်လၢတၢ်အိၣ်မူတၢ်လဲၤဂီၢ်အံၤန့ၣ်လီၤ. ပှၤမၢပလဲၤကွၢ်တၢ်, ဒီးပဘၣ်ဟဲက့ၤတဲလီၤ. အသူဧါ အဝါ အဝဲနဘၣ်တဲလီၤ. ဘၣ်ဟ့ၣ်ထီၣ်ဝဲတၢ်စံးဆၢ လၢပတၢ်အိၣ်မူ လၢပတၢ်အိၣ်မူမ့ၢ်တၢ်မၢလီၤပှၤအံၤန့ၣ်လီၤ. အဃိသတးန့ၣ်ဒီး စီၤမိၤၡ့ဒ်ဒီး မၢလီၤပှၤ 12 ဂၤ, အဝဲန့ၣ်တဒူၣ်တဂၤ တဒူၣ်တဂၤ, အဝဲန့ၣ်မ့ၢ်ဝဲဒၣ်အခီပညီန့ၣ် ပှၤလၢပှၤဃုထၢပှၤစဲၣ်နီၣ်သ့ၣ်တဖၣ် လၢအကကွၢ်တၢ်ကသ့ၣ်ညါတၢ် ဒီးကဖးတၢ်အဆၢ, ဒီးဒ်အဝဲသ့ၣ်တဖၣ်လဲၤဝ့ၤဝီၤတၢ်လၢအနံၣ် 40 အတီၢ်ပူၤဒီး ခဲကနုာ်လီၤအသိးန့ၣ်ဒီး အတၢ်လဲၤခီဖျိအိၣ်အါမးလံ. အဃိသတးန့ၣ်ဒီး လဲၤကွၢ်တဘီ. အဃိသတးန့ၣ်န့ၣ်ဒီး တဘျီတခီၣ်န့ၣ်န့ၣ် ပအဲၣ်ဒိးမၤ research ပကလဲၤကွၢ်တၢ် မ့ၢ်ပကနၢၤဧါ ပတနၢၤဧါ. အခီပညီလၢညါခီန့ၣ် ပှၤမၤ research လၢပပှၤကညီကၠန့ၣ် ဘၣ်မနုၤအဃိသတးဒီး တကတိၤက့ၤ ပှၤကျိာ်လဲၣ်, ဒီးတနီၤနီၤတဲလၢအိၣ်မူအိၣ်ဘၣ်လၢပှၤကလုာ်ဂၤစဲအကျါ, ဒ်န့ၣ်စးအိၣ်, ဒီးပှၤတနီၤတဲဒၣ် ပှၤအိၣ်လၢပှၤကလုာ်ဂၤအကျါစးမီန့ၣ်ဒီး ကတိၤပှၤကညီလီၤဘၣ်ဒီးအိၣ်အမးလဲၣ်. မိၢ်ပၢ်ယဲန့ၣ်ကတိၤဒၣ်လၢပှၤကညီကျိာ်လီၤ. အဖိယဲန့ၣ်တဲဒီး ကတိၤယဲလၢပှၤကညီကျိာ်ဒီးပှၤမၤ research, ဒီးနမ့ၢ်မၤ research န့ၣ်န့ၣ်ဒီး ကလၢာ်ဘူၣ်လၢာ်စ့ၤအီၤလၢကလၢာ်တၢ်ဆၢကတီၢ်လီၤ. တၢ်လၢယတဲအဝဲသ့ၣ်အီၤန့ၣ်န့ၣ် မၤ research မနုၤမးတဂ့ၤ. အခီပညီန့ၣ် ဟါခီဟါခီန့ၣ် မၢဖးယူၤလံာ်စီဆှံ, ဖးယူၤလံာ်စီဆှံကိးမုၢ်ဟါန့ၣ်န့ၣ် အဝဲန့ၣ်ဒီး အဝဲန့ၣ်မးနမ့ၢ်တမၤဒုဒီး အခီပညီန့ၣ်န့ၣ် နဒူၣ်ဖိထၢဖိ နဆူၣ်ဖိခိၣ်ဖိဒီးကသံက့ၤ နကျိာ်ဒၣ်ဝဲန့ၣ် အကျဲတအိၣ်ဘၣ် ကတိၤက့ၤ, ဒီးအဝဲန့ၣ်ဖးက့ၤလံာ်, ဒီးနမ့ၢ်ဖးလံာ်လၢပှၤကညီကျိာ်ဒီး အဝဲန့ၣ်န့ၣ် နကသ့ထီၣ်က့ၤန့ၣ်လီၤ. အဃိသတးတဘျီတခီၣ်န့ၣ် ပမၤ research န့ၣ်န့ၣ် ပမၤ research န့ၣ် မ့ၢ်လၢပတၢ်နာ် လၢပပှၤကလုာ်ကဘၣ်ကတိၤက့ၤပှၤကလုာ်လီၤ. ပကမၤနၢၤတၢ်အဂီၢ်လၢပသးဒ်ဒီး စီၤမိၤၡ့မၤ research ဝဲန့ၣ်န့ၣ် ယနၢ်ပၢၢ်လၢ တမ့ၢ်လၢပသးကဒ့ဒီအဂီၢ်ဘၣ်. တမ့ၢ်လၢပကထိၣ်ကွၢ်ဒွးကွၢ်တၢ်လၢပကမၤနၢၤတမၤနၢၤတၢ်. စီၤမိၤၡ့န့ၣ်သ့ၣ်ညါဝဲလံ. ကစၢ်ယွၤကတိၤတၢ်ဒီးပှၤ သုကဘၣ်ဟီထီၣ်ကွံာ်ပှၤနွံကလုာ် အခီပညီန့ၣ် လၢအပူၤကွံာ် လၢန့ၣ်ကစၢ်ယွၤကတိၤတၢ်ဒီးအီၤလၢအဝဲဒၣ်ကမၤနၢၤတၢ်လီၤ. အဃိသတးန့ၣ် နမ့ၢ်ကွၢ်က့ၤပှၤအံၣ်စရ့လးဖိအတၢ်လဲၤခီဖျိန့ၣ်န့ၣ် တမၤဝဲ research လၢပီၣ်လဲၣ်အံၤန့ၣ်န့ၣ် အိၣ်ပှဲၤမံးလးလဲၣ်. ဝဲန့ၣ်ပအိၣ်ပှၤပှဲၤကထိ ပှဲၤကလီၢ်ဒီး ပလဲၤခီဖျိအကန့ၢ်လဲၣ်တန့ၢ်လဲၣ်, တလဲၤထိၣ်ကွၢ်ဝဲပီၣ်လဲၣ်ဒီးတမၤဝဲ research ဝဲ, တလဲၤခီဂာ်ပှၢ်မုၢ်ကနၢန့ၣ် တမၤ research လၢပှၢ်မုၢ်ကနၢလဲၣ်ထဲလဲၣ်. အခီပညီန့ၣ်န့ၣ် တမၤ research လၢအခီပညီန့ၣ် တနံၤတနံၤန့ၣ် ပအိၣ်ထံကလၢာ်ထဲလဲၣ်. ဒီးပှၤကွဲးတၢ်တဲဒၣ်လၢပှၤဃုကလီၢ်ဝဲန့ၣ်န့ၣ် ထဲ truck ကါ ဖးဒိၣ်ယံၤဘၣ် ခီယူၤဟီ, အဝဲန့ၣ်န့ၣ် ထံကလၢာ် သိလ့ၣ်အခိၣ် 30 လၢတနံၤအဂီၢ်တနံၤအဂီၢ် ထဲထံအိၣ်လီၤ. အဃိသတးနမ့ၢ်မၤ research န့ၣ်န့ၣ် ဖျါလၢနတၢ်သူၣ်ဒ့ဒီသးဒ့ဒီ ပမၤကသ့ဧါ ပမၤတထီၣ်ဘး. အဃိသတးန့ၣ်န့ၣ် စီၤမိၤၡ့မၢလီၤန့ၣ် တမ့ၢ်လၢကသူၣ်ဒ့ဒီကသးဒ့ဒီ လဲၤကွၢ် တၢ်ဝဲဒိၣ်ထဲလဲၣ် ပကမၤနၢၤအီၤ, ဒီးလၢခံန့ၣ် ပကတဲက့ၤပဖိပလံၤအဂီၢ်လီၤ. အခီပညီန့ၣ်န့ၣ် အဃိသတးန့ၣ် ပတၢ်အိၣ်မူမုၢ်မဆါတၢ် ပဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ တၢ်တံာ်မုၢ်တံာ်တာ်ယဲန့ၣ်န့ၣ် အခီပညီန့ၣ် အိၣ်ဒၣ်လၢဒၣ် ပကထံၣ်က့ၤလၢ ပဖိပလံၤအစိၤန့ၣ်န့ၣ် အိၣ် ပမိၢ်ပၢ်ယဲန့ၣ်အိၣ်ဒီး အခီပညီန့ၣ်န့ၣ် အတၢ်စူၢ်တၢ်နာ် အတၢ်သူၣ်ဒူသးဒူ တၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ်ဘၣ်ဆၣ်က့အီၤန့ၣ်ဒီး အဝဲသ့ၣ်တဖၣ်န့ၣ် မၤနၢၤ နလဲၤမၤ research ဝဲန့ၣ်န့ၣ် နလဲၤဃုကွၢ်တၢ်န့ၣ် ကမ့ၢ်ဒၣ်လၢဒၣ်အခီပညီ နကသ့ၣ်ညါတၢ်ဝဲအံၤန့ၣ် ဒိၣ်ထဲလဲၣ်ဒီး တၢ်ဒိၣ်ထဲအံၤန့ၣ် နမၤနၢၤအီၤန့ၢ်ဒ်လဲၣ် လၢကစၢ်ယွၤအဂံၢ်ဘါအဃိန့ၣ် နမၤန့ၢ်ဒ်လဲၣ် အဝဲအံၤန့ၣ် ယအဲၣ်ဒိးတဲတၢ်ကတိၤလၢညါလီၤ. အဃိသတးန့ၣ်န့ၣ်ဒီး desert စ့ၢ်ကီးန့ၣ် ပတထိၣ်ကွၢ်ဘၣ်. တနံၤတနံၤအတၢ်အီၣ်လၢာ်ထဲလဲၣ်စ့ၢ်ကီးန့ၣ် ပတဒွးကွၢ်. အဃိသတးန့ၣ် ပဝဲကစၢ်ယွၤမၢလီၤပှၤ ကစၢ်ယွၤဒုးဟးထီၣ်ပှၤ ပကလဲၤလီၤ. ဒီးတၢ်လၢအလိၣ်ဒီးပှၤခဲလၢာ်ခဲဆ့န့ၣ်န့ၣ် အဝဲန့ၣ် ကစၢ်ယွၤကဟ့ၣ်ပှၤဒီး ကစၢ်ယွၤကဟ့ၣ်ပှၤတၢ်မၤနၢၤလီၤန့ၣ် အဝဲန့ၣ်မ့ၢ်ဝဲဒၣ် တၢ်ကတိၤလၢညါလၢယအဲၣ်ဒိးတဲန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မၢလီၤလဲၤကွၢ် မၢလီၤလဲၤကွၢ်နၤဟးကီၢ်, တဒူၣ်တဂၤဃုထၢထီၣ်, အဝဲန့ၣ် the chosen လီၤ. အခီပညီ ဒူၣ်ခိၣ်ယဲ ပှၤလၢအဆှၢတ့ၢ်, ဒီးပှၤလၢအကရၢကရိတ့ၢ်, ပှၤလၢအသ့ၣ်ညါတ့ၢ်, အဝဲသ့ၣ်ဃုထၢထီၣ်ဝဲဒီးကလဲၤကွၢ်ဝဲလီၤ. အဝဲမ့ၢ်ဖဲအဆၢဖိ 1 ဒီးအဆၢဖိ 5 လီၤ. အဃိသတးန့ၣ်ဒီး ပဝဲလၢအမ့ၢ်မိၢ်ပၢ်ယဲန့ၣ် အဝဲပဘၣ်သ့ၣ်ညါလၢ ကစၢ်ယွၤဃုထၢထီၣ်ပှၤ, ပဝဲလၢအမ့ၢ်တၢ်အိၣ်ဖှိၣ်ခိၣ်နၢ်, ပဝဲလၢအမ့ၢ်လီၢ်ကဝီၤခိၣ်နၢ်, ဒီးပဝဲလၢအမ့ၢ်ထံကီၢ်ခိၣ်နၢ်ယဲန့ၣ်န့ၣ် အခီပညီန့ၣ် ပမ့ၢ်ပှၤသ့ၣ်တဖၣ်လၢကစၢ်ယွၤဃုထၢထီၣ်ပှၤ လၢပကဆှၢပပှၤဂီၢ်မုၢ်သ့ၣ်တဖၣ်, ဒီးပကအိၣ်ဒီးတၢ်ထံၣ်စိတၢ်ကွၢ်စိ ဒီးလၢတၢ်ခဲလၢာ်အဖီခိၣ်န့ၣ် ပကအိၣ်ဒီးတၢ်နာ်လၢအပှဲၤအဂီၢ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပလၢ 15 လီၤ. အဆၢဖိ 1 ပလၢ 15 န့ၣ် ဒီးယွၤကတိၤတၢ်ဒီးစီၤမိၤၡ့စံးဝဲဒၣ်, မၢလီၤပှၤလဲၤကွၢ်ကီၢ်ကနၤအၣ် လၢယဟ့ၣ်လီၤအီၤ, ကစၢ်ယွၤန့ၣ်ဟ့ၣ်လီၤအီၤလံ. လၢပှၤအံၣ်စရ့လးဖိတက့ၢ်. လၢအပၢ်အဒူၣ်န့ၣ် သုဘၣ်မၤအီၤတဂၤတဒူၣ် တဂၤတဒူၣ် ပဒိၣ်လၢအကျါကိးဂၤဒဲးလီၤ. ဒီးဖဲယွၤအထးခိၣ်န့ၣ် စီၤမိၤၡ့မၢလီၤအီၤလၢပှၤမုၣ်ကနၢပၤရၣ်အပူၤလီၤ. ဒီးပှၤခဲလၢာ်န့ၣ် မ့ၢ်ပှၤအံၣ်စရ့လးဖိအခိၣ်တဖၣ်လီၤ. ဒီးအံၤမ့ၢ်အမံၤတဖၣ်လီၤ. လၢရူၤဘံၣ်အဒူၣ်ဖိအကျါန့ၣ် စီၤစကူၣ်အဖိခွါစီၤၡမူၤ, ဒီးလၢၡူမံၤအီၤအဒူၣ်အကျါန့ၣ်လီၤ. ဒီးလၢအဆၢဖိဃၢၤ ယူဒၤတဒူၣ်ဖိအကျါ, ဒီးလၢနွံအံၤန့ၣ် ယံစကၤတဒူၣ်ဖိအကျါ, ဃိးန့ၣ် လၢအ့ဖြဲၣ်တဒူၣ်ဖိအကျါ စီၤနူၤအဖိခွါစီၤယိၤၡူန့ၣ်လီၤ. လၢဘံၣ်ယၤမံၣ်ဖိတဒူၣ်အကျါန့ၣ် စီၤရၤဖူအဖိခွါ စီၤပၤလတံ, လၢစဘူလိၣ်တဒူၣ်အကျါန့ၣ် စီၤစိဒံအဖိခွါ, လၢစီၤယိၤနၤသးတဒူၣ်အကျါ, ဒီးလၢဒၣ်တဒူၣ်အကျါန့ၣ် စီၤဂၤမံးအ့လး, ဒီးလၢအၤၡ့ၣ်တဒူၣ်အကျါန့ၣ် စီၤစသူၣ်, ဒီးလၢနၤတလံတဒူၣ်အကျါန့ၣ် စီၤနၤဃံ, ဒီးအဝဲအံၤန့ၣ် လၢကးတဒူၣ်ဖိအကျါန့ၣ် စီၤမၤကံအဖိခွါ စီၤကအူအ့လးန့ၣ်လီၤ. အဃိကစၢ်ယွၤဃုထၢထီၣ်ပှၤတဒူၣ်တဒူၣ်အကျါ လၢကလဲၤကွၢ်တၢ်အံၤန့ၣ်လီၤ. အဃိသတးန့ၣ်ဒီး ပအိၣ်ဒီးခိၣ်နၢ်သ့ၣ်တဖၣ်န့ၣ် မ့ၢ်ကစၢ်ယွၤဃုထၢထီၣ်ပှၤ လၢပကမၤတၢ်လၢပဒူၣ်ဖိထၢဖိ ပကထံၣ်တၢ် ပကကွၢ်တၢ် လၢဒူၣ်ဖိထၢဖိသ့ၣ်တဖၣ်အခၢၣ်စးအံၤန့ၣ်လီၤ. တၢ်မၤလိခံမံၤတမံၤအံၤန့ၣ်န့ၣ် မၤလိလဲၤကွၢ် ထံၣ်ဘၣ်သိ စပံးတကူၣ်ခံဂၤယိာ်အံၤန့ၣ်လီၤ. သုလဲၤဒီး တၢ်လၢသုထံၣ်ဘၣ်န့ၣ်န့ၣ် ဟဲက့ၤတဲစ့ၢ်ကီး မၤလိလဲၤကွၢ် ထံၣ်ဘၣ်သိ သုလဲၤကွၢ် ဒီးသုထံၣ်ဘၣ်အသိးန့ၣ် ဟဲက့ၤတဲစ့ၢ်ကီး ဒီးလၢပှၤတဲတၢ်အကျါန့ၣ်န့ၣ်ဒီး ပမၤထါဒီးပစံးလၢ စပံးတကူၣ်ခံဂၤယိာ်အံၤန့ၣ်လီၤ. အဝဲန့ၣ်န့ၣ် ယစံးန့ၢ်ထါပဝဲန့ၣ် မ့ၢ်လၢမနုၤအဃိလဲၣ်န့ၣ် လၢယဖိသၣ်အခါန့ၣ်န့ၣ် ယဖံဖုန့ၣ်အိၣ်ဒီးလံာ်စီဆှံအတၢ်ဂီၤ ပှၤတ့လံဃာ်ဘၣ် လၢအဝဲန့ၣ်အကျါန့ၣ်န့ၣ် စပံးသၣ်တချံၣ်န့ၣ် ပှၤဘၣ်ယိာ်အီၤ 10 ဂၤ, အဝဲန့ၣ်ယကွၢ်အီၤမုာ် ဒီးလံာ်စီဆှံန့ၣ်ဘၣ်လၢ ကဟးဂီၤအဃိသတး ပှၤဘၣ်ပာ်ယၤလၢတလါညါပူၤ, ပှၤပာ်ဒီးလၢခံန့ၣ် ယမံချုး ယသးမံအိၣ်ဒီး ယလဲၤအီၣ်လီၤတလါန့ၣ် ယကွၢ် ယဘၣ်ဃုမနုၤညါ ယမ့ၢ်ထံၣ်ဒီးစီဆှံၡိၣ် လၢအအိၣ်ဒီးအဂံၢ်ဘါယဲန့ၣ်အ့ၣ် ယဘၣ်သူၣ်ဘၣ်သးတၢ်ဝဲန့ၣ်ဒီး အခဲအံၤစ့ၢ်ကီးန့ၣ် တုၤဖဲအဆၢဖိဝဲအံၤဒီး အဝဲန့ၣ်ယယၢၤထီၣ်က့ၤဝဲ စပံးတကူၣ်တကူၣ်န့ၣ် ဘၣ်ယိာ်ဝဲဒၣ်ခံဂၤ, အဝဲန့ၣ်ဖးဒိၣ်အံၤလီၤ. ပှၤ 10 ဂၤလၢအယိာ်တၢ်စ့ၢ်ကီးန့ၣ်ဒီး မ့ၢ်ပှၤလၢအိၣ်ဒီးအဒူၣ်အဒ့အဖံးအညၣ် အစုဒုၣ်စုတီၤသ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 16 ပတုၤလၢ 24 လီၤ. ဒီးအဝဲသ့ၣ်တဖၣ်န့ၣ်မ့ၢ်ပှၤလၢစီၤမိၤၡ့မၢလဲၤကွၢ်ထံဂုၤကီၢ်ဂၤအမံၤတဖၣ်, ဒီးစီၤမိၤၡ့ယူၢ်န့ၢ်စီၤနူၤဖိခွါစီၤယိၤၡူအမံၤလၢစီၤယဟိၤၡူလီၤ. ဒီးစီၤမိၤၡ့မၢလဲၤကွၢ်ကီၢ်ကနၤအၣ်ဒီးစံးဘၣ်အီၤ, အဃိသတးန့ၣ် ပှၤလဲၤတၢ်န့ၣ်ဒီးစီၤယိၤၡူပာ်န့ၣ်လီၤ, စီၤနူၤအဖိခွါန့ၣ်, ဒီးစီၤမိၤၡ့မၢလဲၤကွၢ်ကီၢ်ကနၤအၣ်ဒီးစံးဘၣ်အီၤ, လဲၤထီၣ်လၢအံၤ လၢကလံၤထံးတခီ, ဒီးလဲၤထီၣ်ဆူကစၢၢ်ကလိန့ၣ်တက့ၢ်. ဒီးကွၢ်ကီၢ်ဒီဘ့ၣ်ညါ မ့ၢ်အမၤသးဒ်လဲၣ်, ဒီးပှၤဂီၢ်မုၢ်လၢအိၣ်လၢအပူၤန့ၣ် မ့ၢ်အဂံၢ်ဘါဆူၣ်ဧါ, အဂံၢ်ဘါစၢ်ဧါ, မ့ၢ်ပှၤစှၤဂၤ, မ့ၢ်ပှၤအါဂၤဧါ, ဒီးကီၢ်လၢအဝဲသ့ၣ်အိၣ်လၢအပူၤန့ၣ် မ့ၢ်အမၤသးဒ်လဲၣ်, မ့ၢ်ဂ့ၤဧါ, မ့ၢ်အၢဧါ, ခူဝ့ၢ်လၢအိၣ်ဝဲဆိးဝဲလၢအပူၤန့ၣ် မ့ၢ်အမၤသးဒ်လဲၣ်, ဝ့ၢ်တဝီတဖၣ် မ့ၢ်ဝ့ၢ်အိၣ်ဒီးအခိၣ်ဒူတဖၣ်လဲၣ်, ဒီးကီၢ်န့ၣ်မၤသးဒ်လဲၣ်, မ့ၢ်တၢ်သိမ့ၢ်တၢ်ဃဲလဲၣ်, သ့ၣ်အိၣ်တအိၣ်လၢအပူၤလဲၣ်, ပာ်သုသးခွံတလ့ၢ်တက့ၢ်, ဒီးဟဲက့ၤစိာ်လၢကီၢ်န့ၣ်အတၤသၣ်တက့ၢ်. တၢ်လၢမုၢ်နံၤတဖၣ်န့ၣ် မ့ၢ်စပံးသၣ်မံဆိအမုၢ်နံၤတဖၣ်လီၤ. ဒီးအဝဲသ့ၣ်လဲၤထီၣ်ဒီးကွၢ်ထံဂုၤကီၢ်ဂၤလၢပှၤမုၣ်ကနၢစံၣ်ပၢၢ်လၢရဃိာ်, ဖဲပှၤလဲၤဆူဃမၤသးလီၤ. ဒီးလဲၤထီၣ်လၢကလံၤထံး, ဒီးလဲၤတုၤလၢဃ့ဘြိၣ်, ဒီးစီၤဂၤနးအဖိအလံၤ, စီၤအဃံမ့ၣ်, စီၤၡံၡဲ, ဒီးစီၤတလမဲအိၣ်ဝဲဖဲန့ၣ်လီၤ. ဒီးဝ့ၢ်ဃ့ဘြိၣ်ဘၣ်တၢ်တ့အီၤဆိန့ၣ် ဝ့ၢ်စိဧါလၢအဲၤကူပတူးအပူၤတက့ၢ်လီၤ. အခီပညီန့ၣ် ဝ့ၢ်ဝဲဆၢန့ၣ်န့ၣ် အိၣ်ဆိန့ၢ်ဒံးအဲၤကူပတူးအဝ့ၢ်တနီၤန့ၣ်လီၤ. ဒီးလဲၤတုၤလၢထံအ့ၡကိလး, ဒီးပဲာ်စပံးမုၢ် အဒ့တဒ့, အိၣ်ဒီးစပံးသၣ်တကူာ်ဖဲန့ၣ်, ဒီးယိာ်ဝဲလၢအနီၣ်ယိာ်ဘိလၢပှၤခံဂၤအဘၢၣ်စၢၤလီၤ. ဒီးဟဲက့ၤစိာ်စ့ၢ်ကီးတလဲသၣ်, ဒီးချၢၣ်ဒၢသၣ်လီၤ. ဒီးပှၤယူဒၤအလီၢ်န့ၣ် အမံၤလၢ ထံအ့ၡကိလး, လၢစပံးသၣ်တကူာ် လၢပှၤအံၣ်စရ့လးဖိပဲာ်လီၤအီၤဖဲန့ၣ်အဃိလီၤ. အခီပညီန့ၣ်န့ၣ် အဝဲသ့ၣ်လဲၤကွၢ်ဒီးထံၣ်ဝဲဒၣ်လၢတၢ်လီၢ်တၢ်ကျဲဝဲန့ၣ်န့ၣ် အခီပညီန့ၣ်န့ၣ် မ့ၢ်တၢ်လီၢ်ဖးလဲၢ်နီၤ, မ့ၢ်တၢ်လီၢ်ဖးလဲၢ် ဒီးမ့ၢ်တၢ်လီၢ်လၢအိၣ်ဒီးအသိအပီၢ်, ဒီးပှၤသ့ၣ်တဖၣ်စ့ၢ်ကီးန့ၣ် ပှၤကနၣ်ဖိယဲန့ၣ် မ့ၢ်ပှၤဖးဒိၣ်ဖးသံသ့ၣ်တဖၣ်န့ၣ်နီၤ, အဃိသတးန့ၣ် ဝ့ၢ်ဆဲန့ၣ်အိၣ်ဒီးအခိၣ်ဒူယဲန့ၣ်န့ၣ်နီၤ, အဝဲသ့ၣ်ထံၣ်ဝဲဒၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. အဃိသတးန့ၣ်ဒီး နမ့ၢ်မၤ research အဃိသတး တဘျီတခီၣ်န့ၣ်န့ၣ် နထံၣ်ဒၣ်ထဲလၢ အခီပညီ တၢ်အၢတၢ်သီ တၢ်က့တၢ်လၢအကမၤနၢၤနၤ တၢ်သ့ၣ်တဖၣ်အံၤအီၤန့ၣ် တၢ်ဂံၢ်ဆူၣ်ဘါဆူၣ်ယဲန့ၣ်နီၤ. အဃိသတး နမ့ၢ်လဲၤမၤ research လၢဝ့ၢ်ယရံၣ်ဃိအဃိသတးန့ၣ် ဝ့ၢ်ယရံၣ်ဃိန့ၣ်မ့ၢ်ဝ့ၢ်ဖးဒိၣ်တဖျၢၣ်လီၤ. အဃိသတး နကမၤနၢၤတမ့ၢ်တၢ်လၢအညီဘၣ်. ဘၣ်ဆၣ်က့န့ၣ်ဒီး အါန့ၢ် လဲၤကွၢ်ဝဲန့ၣ် အဝဲလဲၤထီၣ်ဝဲဒီး မၤနၢၤဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ခံဂၤစံး ပကထီၣ်မၤ, အခီပညီန့ၣ် ပှၤ 12 ဂၤအကျါန့ၣ် ပှၤခံဂၤန့ၣ် ဟဲက့ၤဒီးစံးဝဲဒၣ်လၢ ပကလဲၤထီၣ်ဒီး ပကထီၣ်မၤစ့ၢ်န့ၣ် ပကမၤနၢၤတၢ်, ပကလဲၤထီၣ်ဒီးပကမၤနၢၤတၢ်လီၤ. 10 ဂၤစံး ပမ့ၢ်ဒွဲၣ်တြၢ်, ဒီးပှၤအဂၤ 10 အံၤန့ၣ်တဲဒၣ် လၢပှၤတဆှၢန့ၣ်အမဲာ်ညါန့ၣ် ပမၤပသးဒ်ဒွဲၣ်ဧိၤတြၢ်ဧိၤ, တၢ်ဖိလံၤဖိဃၣ်ဖိစ့ကိာ်ဖိလီၤ. အခီပညီ ပှၤဆှၢန့ၣ်န့ၣ် မ့ၢ်ပှၤဖးဒိၣ်ဖးသံ အိၣ်ဒီးအဂံၢ်အဘါ ဒီးအိၣ်ဒီးအနီၣ်ဖးဒိၣ်န့ၣ်နီၤ. အဃိသတးန့ၣ် ခံဂၤစံး ပကထီၣ်မၤ, ပကထီၣ်ဒီးပကမၤနၢၤတၢ်လီၤ. 10 ဂၤ, ပှၤအဂၤ 10 အံၤန့ၣ်စံး ပမ့ၢ်ဒွဲၣ်ဧိၤတြၢ်ဧိၤသ့ၣ်တဖၣ် လၢအဝဲသ့ၣ်အမဲာ်ညါန့ၣ်လီၤ. အဆၢဖိ 25 ပတုၤလၢ 33 အံၤန့ၣ်လီၤ. အဆၢဖိ 25, 33 န့ၣ်စံးဝဲဒၣ် အနံၣ် 40 အလီၢ်ခံန့ၣ် ဟဲက့ၤကဒါက့ၤဝဲလၢအတၢ်ကွၢ်ထံဧိၤကီၢ်ဧိၤလီၤ. ဒီးဟဲက့ၤ, ဒီးလဲၤဝဲဆူစီၤမိၤၡ့ဒီးစီၤအၤဟရိၣ်, ဒီးကယဲၢ်ပှၤအံၣ်စရ့လးဖိအတၢ်အိၣ်ဖှိၣ်အအိၣ်လၢပှၢ်မုၢ်ကနၢပၤရၣ်လၢကၤဒ့ၣ်, ဒီးဟဲက့ၤစိာ်တၢ်ကတိၤလၢအဂီၢ်, ဒီးလၢကယဲၢ်တၢ်အိၣ်ဖှိၣ်အဂီၢ်, ဒီးဒုးနဲၣ်အီၤလၢကီၢ်န့ၣ်အတၤသၣ်လီၤ. အခီပညီန့ၣ်န့ၣ် မ့မ့ၢ်ဒ်ပစိၤပဆၢကတီၢ်အသိးဒ်ဒီး ပှၤလၢအဟဲက့ၤလၢလါအိၣ်ဆၢန့ၣ် တဘျီဃီဒီး ပှၤတူၢ်လိာ်အီၤဒီး ပှၤဒိးန့ၢ်အီၤလၢ television တၢ်တဘျီဃီဒီး ပှၤရၤလီၤလၢဟီၣ်ခိၣ်ဒီတဘ့ၣ်ညါန့ၣ် ဒီးဒ်န့ၣ်အသိးဒီး အဆၢကတီၢ်ဖဲန့ၣ်ဒ်ဒီး အခီပညီပှၤဂီၢ်မုၢ်ဆၢန့ၣ်အိၣ်ခိးအီၤ, အခီပညီသုကဟဲက့ၤတဲတၢ်ဒ်လဲၣ်, သုကဟဲက့ၤပာ်ဖျါတၢ်ဒ်လဲၣ်, သုကဟဲက့ၤစိာ်တၢ်မနုၤလဲၣ်. အဃိသတးပှၤမုၢ်ကနၢ အဝဲသ့ၣ်န့ၣ်အိၣ်ဝဲဒၣ်လီၤ. ဒီးဟဲက့ၤစိာ်တၢ်ကတိၤအဂီၢ်, ဒီးကယဲၢ်လၢတၢ်အိၣ်ဖှိၣ်အဂီၢ်, ဒီးဒုးနဲၣ်အီၤလၢကီၢ်အတၤသၣ်လီၤ. 27 န့ၣ် ဒီးစံးဘၣ်တဲဘၣ်အီၤဒီးစံးဝဲဒၣ်, ပလဲၤနုာ်လၢကီၢ်န့ၣ် ဖဲနမၢပလဲၤ, ဒီးယွၤမၤဝဲဒီးတၢ်နုၢ်ထံဒီးကစၢၢ်ကနဲစီလီၤ. အဃိသတးန့ၣ်ဒီးမ့ၢ်ကီၢ်တဘ့ၣ်လၢ အိၣ်ထူအိၣ်တီၤနီၤ, အိၣ်ဒီးတၢ်အီၣ်တၢ်အီအလၢအပှဲၤလီၤနီၤ. ဒီးအဝဲအံၤမ့ၢ်အတၤသၣ်လီၤ. အခီပညီ ပျးဒၣ်စပံးသၣ်တကူာ်, ဒီးအခီပညီန့ၣ်န့ၣ် သ့ၣ်တလဲဒီးချၢၣ်ဒၢသၣ်ယဲန့ၣ်နီၤ. ဒီးအဆၢဖိ 18 န့ၣ် ဘၣ်ဆၣ်ဒီးပှၤဂီၢ်မုၢ်လၢအိၣ်ဝဲဆိးဝဲလၢကီၢ်ပူၤန့ၣ် အဂံၢ်အဘါဆူၣ်, ဒီးအဝ့ၢ်တဖၣ်အိၣ်ဒီးအခိၣ်ဒူဒိၣ်မး, ဒီးပထံၣ်ဘၣ်စ့ၢ်ကီးပှၤကနးအဖိအလံၤဖဲန့ၣ်, ပှၤကနးန့ၣ် အဝဲန့ၣ်မ့ၢ်ဒၣ်ပှၤလၢအနီၢ်ကစၢ်ဖးဒိၣ်ယဲလီၤနီၤ. ဒီးပှၤကမၤလ့ၣ်ဖိအိၣ်ဝဲပှၤနွံဒုၣ်န့ၣ်နီၤ. အိၣ်ဝဲလၢကလံၤထံးတခီ, ပှၤဃ့သးဖိ, ပှၤယဘူၣ်ဖိ, ပှၤအမိၣ်ဖိအိၣ်ဝဲလၢကစၢၢ်ကလိပှၢ်မုၢ်ကနၢ, ဒီးပှၤကနၤအၣ်ဖိအိၣ်ဝဲလၢပီၣ်လဲၣ်နံၤ, ဒီးလၢထံယၤဒ့ၣ်အဃၢၤန့ၣ်လီၤ. အခီပညီန့ၣ် ထံကျိထံကွၢ်မ့ၢ်ဂ့ၤ, ကစၢၢ်ကလိမ့ၢ်ဂ့ၤ, ဒီးလၢပီၣ်လဲၣ်ပီၣ်တြီၤမ့ၢ်ဂ့ၤ, အခီပညီပှၤအိၣ် ပှၤအိၣ်ဒၣ် အခီပညီအနၢ်လီၤ. ပှၤအိၣ်လၢတၢ်လီၢ်ကိးတီၤဒဲး, အိၣ်ဒီးအကလုာ်အကလုာ်အကလုာ်ဒၣ်ဝဲလီၤ. အဆၢဖိ 30 န့ၣ် စံးဝဲဒၣ် စီၤကၤလ့းတဂၤန့ၣ် ဒုးအိၣ်ဘှီၣ်ပှၤဂီၢ်မုၢ်လၢစီၤမိၤၡ့အမဲာ်ညါဒီးစံးဝဲဒၣ်, မ်ပလဲၤထီၣ်တဘျီဃီဒီးမၤန့ၢ်အီၤတက့ၢ်. အဂ့ၢ်ဒ်အံၤ, ပမၤနၢၤမၤဃၣ်အီၤသ့ကစီဒီလီၤ. ပှၤတဆၢန့ၣ် ယတဲန့ၣ် မ့ၢ်ဒ်သိးပှၤဂီၢ်မုၢ်ဆၢန့ၣ်န့ၣ်နီၤ, တၢ်န့ၣ်ဒိၣ်သွါဒီး နကလဲၤမၤနၢၤ တမ့ၢ်တၢ်ညီဘၣ်ဆၣ်က့န့ၣ် စီၤယိၤၡူအ research န့ၣ်န့ၣ် အဝဲအံၤန့ၣ်န့ၣ် ပကလဲၤထီၣ် ပကမၤနၢၤ ဘၣ်မနုၤတၢ်လီၢ်တၢ်ကျဲယဲန့ၣ်န့ၣ် မ့ၢ်တၢ်လီၢ်လၢကစၢ်ယွၤကဟ့ၣ်ပှၤလီၤ. အဆၢဖိ 31 န့ၣ် မ့မ့ၢ်ပှၤလၢအလဲၤထီၣ်ဒီးအီၤတဖၣ်န့ၣ် စံးဝဲဒၣ်, ပလဲၤထီဒါပှၤဂီၢ်မုၢ်န့ၣ်တသ့ဘၣ်. အဂ့ၢ်ဒ်အံၤ, အဂံၢ်အဘါဆူၣ်န့ၢ်ပှ့ၤပဘါတက့ၢ်လီၤ. အဆၢဖိ 37 န့ၣ်, ဒီးဟဲစိာ်ထီၣ်တၢ်ကတိၤအၢဘၣ်ဃးဒီးကီၢ်န့ၣ် လၢအလဲၤကွၢ်ဝဲဆူပှၤအံၣ်စရ့လးဖိအအိၣ်ဒီး စံးဝဲဒၣ်, ကီၢ်လၢပလဲၤကွၢ်အီၤတဘ့ၣ်န့ၣ် မ့ၢ်ကီၢ်လၢအအီၣ်ကွံာ်ပှၤလၢအအိၣ်ဝဲဆိးဝဲလၢအပူၤ, ဒီးကယဲၢ်ပှၤလၢပထံၣ်ဘၣ်လၢအပူၤန့ၣ် မ့ၢ်ပှၤအနီၢ်ဒိၣ်လီၤ. အခီပညီန့ၣ် ကီၢ်ဝဲန့ၣ်န့ၣ် မ့ၢ်ပှၤလၢအအီၣ်ကွံာ်စ့ၢ်န့ၣ်န့ၣ် အခီပညီန့ၣ် ပှၤအီၣ်တလၢာ်, အခီပညီန့ၣ် ကီၢ်ဝဲန့ၣ်ဟ့ၣ်ထီၣ်အတၢ်သူတၢ်သၣ်, အခီပညီန့ၣ် ပှၤကဟဲထဲလဲၣ်ထဲလဲၣ်ဘၣ်ဆၣ်က့န့ၣ် အါထဲလဲၣ်ထဲ ကီၢ်ဝဲန့ၣ်ကအီၣ်ကွံာ်အီၤ, အခီပညီန့ၣ် ကီၢ်ဝဲန့ၣ် ကလုၢ်အီၣ်လုၢ်အီ, ကလုၢ်အီၣ်လုၢ်အီ ကမၤနၢၤအီၤလီၤ. ဒ်န့ၣ် ဒီးဟဲစိာ်တၢ်ကတိၤအၢဘၣ်ဃး, အဆၢဖိ 38, ပထံၣ်ဘၣ်ပှၤနီၢ်ဒိၣ်ဖိဖဲန့ၣ် စီၤရၤနၤအဖိအလံၤ ဟဲလၢပှၤနီၢ်ဒိၣ်လီၤ, ဒီးလၢပမဲာ်ညါ, ဒီးလၢပမဲာ်ညါဒၣ်ပဝဲန့ၣ် ပမၤပသးဒ်ဒွဲၣ်ဧိၤတြၤဧိၤအသိးန့ၣ်, ဒီးဒ်န့ၣ်အသိးလၢအဝဲသ့ၣ်တဖၣ်အမဲာ်ညါလီၤ. အဃိသတးန့ၣ်ဒီး ပမၤပသးဒ်ဒွဲၣ်ဧိၤတြၤဧိၤအသိးလီၤ. ပှၤခံဂၤလၢအမ့ၢ်စီၤယိၤၡူဒီးစီၤကၤလံၤတဖၣ်န့ၣ် စံးဝဲဒၣ်လၢ ပကထီၣ်ဒီးမၤနၢၤအီၤချ့ချ့လီၤ. အခီပညီတၢ်မၤနၢၤန့ၣ် အိၣ်ဒီးအတၢ်ဆၢကတီၢ်လီၤ. အဝဲန့ၣ်မ့ၢ်သုးနံၤသုးသီန့ၣ် ပှၤဂီၢ်မုၢ်ယဲန့ၣ် ကိၢ်တၢ်ဂီၤတၢ်မဲာ်ထံမဲာ်နိ လီၤဘၣ်ကိၢ်ဘၣ်ဂီၤအဃိသတး နမ့ၢ်မၤအါထီၣ်တၢ်ဆၢကတီၢ်န့ၣ်အိၣ်ဒၣ် ပှၤဂီၢ်မုၢ်ဆၢအဂီၢ်န့ၣ် အတၢ်နးတၢ်ဖှီၣ်ကအါထီၣ်လီၤ. အဃိသတးန့ၣ်န့ၣ် ပတပာ်အီၤဘၣ်. အဃိသတးတၢ်ဆၢကတီၢ်မ့ၢ်ယံာ်ထီၣ်န့ၣ်န့ၣ် အခီပညီန့ၣ် တၢ်အိၣ်မူန့ၣ် nominalism ဘၣ်. နကဲထီၣ်ပှၤခရံာ်ဖိမ့ၢ်ယံာ်ဒီး အဝဲန့ၣ် nominalism, ပကဲဒၣ်ပှၤခရံာ်ဖိထဲလၢမံၤဧိၤလီၤ. အဃိသတးန့ၣ်ဒီး ပှၤလၢအကဲထီၣ်ပှၤခရံာ်ဖိသီသီယဲန့ၣ် အဝဲနဘၣ်မၢအဝဲသ့ၣ်တဖၣ်န့ၣ် အုၣ်အသး, နလဲၤထံၣ်ဒီး အခီပညီန့ၣ် ကီၢ်ဝဲန့ၣ်န့ၣ် အိၣ်ဒီးအထူးအစီအဃိသတး ပကလဲၤမၤန့ၢ်အီၤချ့ချ့, နမ့ၢ်တလဲၤအီၤန့ၣ် အခီပညီန့ၣ်န့ၣ်ဒီး ယံာ်ယံာ်ဒီး ပှၤအဂၤ 10 အ report, တခီဒီးပှၤ 10 ဂၤအ report, ပှၤအဂၤ 10 အ report ဝဲန့ၣ်န့ၣ် ကလဲၤတုၤတၢ်လီၢ်အါတီၤလီၤ. ပှၤ 10 ဂၤဒ်ဒီး ဘၣ်သ့ၣ်သ့ၣ်အီၤန့ၣ် တမ့ၢ်လၢကတုၤတၢ်လီၢ်အါတီၤအဃိသတးန့ၣ်န့ၣ်ဒီး အဝဲဒၣ်တဲဒၣ်လၢ ပကလဲၤဒီးမၤန့ၢ်အီၤတဘျီဃီလီၤ. ဒီးအဃိသတးန့ၣ် ဖဲအဆၢဖိ 33 ဒီးပထံၣ်ဘၣ်လၢပှၤနီၢ်ဒိၣ်ဖိဖဲန့ၣ်ဒီး ပမၤပသးဒ်ဒွဲၣ်ဧိၤတြၤဧိၤအသိးန့ၣ်လီၤ. မ့ၢ်လၢပှၤ 10 ဂၤဒီးပှၤအဂၤ 10 အဃိသတးန့ၣ် တၢ်ကစီၣ်လၢပတမၤနၢၤအီၤန့ၣ် အခီပညီန့ၣ်န့ၣ် ကလဲၤတုၤဆူပှၤဂီၢ်မုၢ်အကျါ ချ့ဝဲ, ချ့ဝဲန့ၣ် ပှၤခံဂၤလၢအကမၤနၢၤတၢ်လီၤ. ပှၤဂီၢ်မုၢ်န့ၣ် အသူၣ်ဟးဂီၤသးဟးဂီၤအါတက့ၢ်လံ. မ့ၢ်သုးနံၤသုးသီအဃိသတးန့ၣ် တၢ်သူၣ်ဆူၣ်သးဂဲၤ လၢအအိၣ်ဒီးပှၤလၢအပူၤကွံာ်အနံၣ် 40 လၢပကလဲၤနုာ်ဘၣ်ဆူကီၢ်တၢ်စံးပာ် ကီၢ်လၢယွၤဒီးတၢ်နုၢ်ထံကနဲစီအခဲအံၤန့ၣ် နကတုၤမး, ကစၢ်ယွၤန့ၣ်အၢၣ်လီၤတံၢ်ဃာ်လၢကဟ့ၣ်လီၤနၤ အခီပညီသးဒ့ဒီတဂ့ၤ. အဃိသတးန့ၣ်န့ၣ်ဒီး ပှၤအဂၤ 10 အံၤန့ၣ် ပှၤတဖၣ်အံၤန့ၣ် ဒိၣ်ဝဲလီၤ. ဝ့ၢ်တဖၣ်န့ၣ်ကျၢၤဝဲလီၤ. ပှၤတဖၣ်န့ၣ် ပမၤနၢၤအီၤတသ့ဘၣ်. အဃိသတးန့ၣ်န့ၣ်ဒီး နလဲၤကွၢ်တၢ်န့ၣ်န့ၣ် အဝဲန perspective န့ၣ် နတၢ်ထံၣ်, နတၢ်ထံၣ် အခီပညီန့ၣ်န့ၣ် န desire နတၢ်သူၣ်ဆူၣ်သးဂဲၤမ့ၢ်အါအဃိသတးန့ၣ်ဒီး နကမၤနၢၤတၢ်လီၤ. နတၢ်သူၣ်ဆူၣ်သးဂဲၤမ့ၢ်စှၤအဃိသတးန့ၣ်ဒီး တၢ်လၢနထံၣ်ဘၣ်အဖီခိၣ်န့ၣ်ဒီး နကသူၣ်ဟး နသးဟးဂီၤလီၤ. နတၢ်စူၢ်တၢ်နာ် နတၢ်သူၣ်ဆူၣ်သးဆူၣ် နတၢ်သူၣ်ဂဲၤသးဂဲၤမ့ၢ်အါအဃိသတးန့ၣ်ဒီး အဝဲန့ၣ်န့ၣ် ကီၢ်တၢ်စံးပာ်မ့ၢ်ဂ့ၤ, ပှၤမုၣ်ကနၢလၢနကဘၣ်လဲၤခီမ့ၢ် ပီၣ်လဲၣ်လၢနကဘၣ်လဲၤခီမ့ၢ်ဂ့ၤ, အဝဲန့ၣ်တမ့ၢ်တၢ်ကီတၢ်ခဲလၢနဂီၢ်နီတမံၤဘၣ်. ဝ့ၢ်ယရံၤဃိအခိၣ်ဒူယဲန့ၣ် ကလီၤပှီၢ်ကွံာ်ဒၣ်လၢပဂီၢ်သပှၢ်ကတၢၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤ ပဝဲကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ စီဆှံသ့တၢ်လၢပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. စီၤမိၤၡ့သ့ၣ်ညါဝဲ လၢကစၢ်ယွၤကဟ့ၣ်လီၤလၢကီၢ်တၢ်စံးပာ်လီၤ. ဘၣ်ဆၣ်က့န့ၣ်ဒီး အဝဲမၢပှၤလဲၤကွၢ်ကီၢ်အံၤ, မ့ၢ်ဒ်သိးကထံၣ်ဘၣ်ဝဲကီၢ်တဘ့ၣ်အံၤဒိၣ်ဝဲ, ဘၣ်ဆၣ်က့ယွၤအဘျုးအဖှိၣ်ဒိၣ်န့ၢ်ဒံးကီၢ်တဘ့ၣ်အံၤအဃိသတးန့ၣ်ဒီး ကဟ့ၣ်လီၤကသ့ၣ်ညါဝဲအဂီၢ်, အတၢ်စူၢ်တၢ်နာ်ကအါဝဲအဂီၢ်လီၤ. တၢ်သူၣ်ဟးဂူာ်သးဟးဂီၤသ့ၣ်တဖၣ်, ဒီးပှၤအါဂၤအ report သ့ၣ်တဖၣ်ဒုးအိၣ်ဝဲလီၤ. လၢတၢ်န့ၣ်အဖီခိၣ်န့ၣ်ဒီး လၢတၢ်နာ်အပူၤန့ၣ် ကမၤနၢၤကွံာ်က့ၤ မ့ၢ်တၢ်သူၣ်ဟးဂူာ်သးဟးဂီၤအဂီၢ်, စီၤမိၤၡ့မၢလီၤအီၤ ဒ်သိးအတၢ်နာ်ကဆူၣ်ထီၣ်, အတၢ်သးဆူၣ်ကအါထီၣ် ဒီးအသုတအိၣ်ဒီးတၢ်သးဟးဂီၤတဂ့ၤလီၤ. လၢတၢ်န့ၣ်အဃိ ကစၢ်ယွၤဧၢ, လၢပတၢ်အိၣ်မူပူၤမၤစၢၤပှၤ, တၢ်လၢပထံၣ်ဘၣ်ဘၣ်ကွၢ်ဆၢၣ်မဲာ်သ့ၣ်တဖၣ် တၢ်ကီတၢ်ခဲ တၢ်ဃံးတၢ်စ့ၤအိၣ်အါအါဂီၢ်ဂီၢ်လီၤ. ပယၢၤထီၣ်အီၤတလၢာ်ဘၣ်. ဘၣ်ဆၣ်က့ဒီး ယွၤအဘျုး ယွၤအတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် ဒိးန့ၢ်ဒံးကယဲၢ်တၢ်အၢတၢ်သီလၢဘၣ်ကွၢ်ဆၢၣ်မဲာ်အဃိသတးဒီး ပကသ့တသးလၢကစၢ်ယွၤဒ်ဒိၣ်ဒ်အါ, ဒီးပတၢ်မၤနၢၤကဒ်ဆူၣ်ထီၣ်ကသ့န့ၣ် မၤစၢၤက့ၤပှၤ, ဆိၣ်ဂ့ၤက့ၤပှၤထံဖိကီၢ်ဖိ, ဆိၣ်ဂ့ၤက့ၤပှၤကလုာ်တဖၣ်, ဆိၣ်ဂ့ၤက့ၤတၢ်တီတၢ်လိၤ လၢပကစၢ်သးဘိယ့ၣ်ၡူးခရံာ်အနီၢ်ကစၢ်ဒၣ် ယဲဒၣ်ယမ့ၢ်ကျဲတၢ်မ့ၢ်တၢ်တီအံၤန့ၣ် ကမၤနၢၤက့ၤတၢ် လၢထံတဘ့ၣ်ကီၢ်တဘ့ၣ်အပူၤဒီးတၢ်ဃူတၢ်ဖိး, ပကစၢ်သးဘိယ့ၣ်ၡူးခရံာ်အတၢ်ဃူတၢ်ဖိး ကပၢအံၤတၢ်ကသ့န့ၣ် မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ, နခီၣ်ထံးအံၤလၢပှဲၤ, ဒီးအညါ ဟံးန့ၢ်လီၤဆူ ကဲက့ၤန